ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December 15 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤတဲဘၣ်တၢ်ကစီၣ်ခိၣ်တီခံထံၣ်နီၤ ပဝဲဒၣ်သုးက့ 5 နီၤ မုၢ်တြီၢ်ကီၢ်ရ့ၣ်အပူၤ ပကစၢၢ်သၢဖျၢၣ်အဆၢလၢ်နီၤ တောင်သုံးလုံးဆၢလၢ်နီၤ တၢ်ဒုးဆဲးကဲထီၣ်ဝဲဒၣ်တၢ်ကစီၣ်ပာ်ဖျါနီၤ ဒီးဖဲကတၢၢ်တံၢ်နာ်က့န့ၣ် တၢ်ကဝီၤတံၢ်ဃာ်ဒုးအသုးမီၤစိရိၤန့ၣ် တၢ်ကထီၣ်ရှဲလဲၣ်မၤပျီလီၤနီၤ. ဒီးခံခါတခါန့ၣ်မ့ၢ်သုးက့ 3 နီၤ ဖဲချၢၣ်လွံၢ်ထူၣ်ဒီးမၢ်ဒးကျဲအကျိၤနီၤ ပဝဲဒၣ် KNLA သုးပာ်ဖှိၣ် နုာ်လီၤခးဝဲဒၣ်ဒုးဒီးတၢ်သမံသမိးတြဲၤ တၢ်လီၢ်တတီၤန့ၣ်သံဝဲဒၣ်ယဲၢ်ဂၤနီၤ တၢ်သ့န့ၣ်တၢ်စုကဝဲၤကျိန့ၣ် ယဲၢ်ခိၣ်တၢ်ကစီၣ်ပာ်ဖျါနီၤ မ့ၢ်ဝဲတၢ်ကစီၣ်ခိၣ်တီခံထံၣ်လီၤနီၤ. ပဝဲဒၣ်ကညီကီၢ်စဲၣ်ဖၣ်ပူၣ်ကီၢ်ရ့ၣ်နီၤ မုၢ်တြီၢ်ကီၢ်ရ့ၣ် ကစၢၢ်သၢဖျၢၣ်အဆၢလၢ်တကပၤန့ၣ်နီၤ ဒုးဝဲသုးမီၤစိရိၤလၢ အဃ့ထီၣ်ကွံာ်ဝဲလၢ ကစၢၢ်သၢဖျၢၣ်အစခါနီၤ က့ၤလီၤဆူလၢခီတကပၤန့ၣ်ဒီး တၢ်ဒုးဆဲးကဲထီၣ်ဝဲဒၣ်အိၣ်ဝဲန့ၣ် ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်တကပၤန့ၣ် လူၤရှဲလဲမၤပျီကွံာ်ဝဲဒၣ် ဒ်ဝဲအဖၢမုၢ်နီၤ. ဒီးဖဲတနံၤ ဖဲမဟါတနံၤ လါ December 14 သီနံၤန့ၣ် တၢ်ဖီၣ်သမူန့ၢ်ဝဲဒုးဒီးသုးမီၤစိရိၤအပှၤသုးဖိတဂၤန့ၣ်လီၤနီၤ. တၢ်ထီၣ်ရှဲလဲမၤပျီဝဲဒၣ်ဒုးဒီးသုးမီၤစိရိၤအကစၢၢ်ဖျၢၣ်သုးကလၢၤန့ၣ် လၢလါ December 11 သီနီၤ ရှဲလဲမၤပျီဝဲခဲလၢာ်ဝံၤအလီၢ်ခံန့ၣ်နီၤ တၢ်ထံၣ်န့ၢ်ဝဲဒၣ်ဒုးဒီးသုးမီၤစိရိၤအသံကၠိန့ၣ် 15 ဂၤနီၤ ဒီးကျိချံပာ်သးတၢ်စုကဝဲၤအါဂီၢ်န့ၣ် ပသ့န့ၢ်ဝဲဒၣ်န့ၣ်လီၤနီၤ. ဒုးဒီးသုးမီၤစိရိၤလၢ အဃ့ထီၣ်ကွံာ်တနီၤန့ၣ် ကံမုၢ်ပြံပြါဃ့ထီၣ်ဝဲက့ၤလီၤဝဲဒၣ်ဆူကသၢၣ်တံၢ်တကပၤန့ၣ်လီၤနီၤ. ဒီးက့ၤလီၤဖဲကစၢၢ်သၢဖျၢၣ်အဆၢလၢ်အဆၢကတီၢ်န့ၣ်ဒီး တၢ်လူၤခးလဲၤ တၢ်လူၤခးရှဲလဲမၤပျီနီၤ ဒုးသုးမီၤစိရိၤဆီလီၤဖဲကစၢၢ်သၢဖျၢၣ်န့ၣ် အနီၣ်ဂံၢ်နီၣ်ဒွးန့ၣ် ပခးတယၤဝဲကအိၣ်ဝဲဖဲအဂၤ 30 လီၤနီၤ. ကန့ၣ်သံဝဲ 16 ဂၤလီၤဒီး အိၣ်ဝဲဒၣ် 14 ဂၤဒီး က့ၤစံၣ်လီၤတၢ်ပျၢ်ပာ်ဒီး ပှၤလူၤကဝီၤတံၢ်အီၤခး သံအီၤလၢာ်လီၤအံၤနီၤ. ဒီးခဲအံၤန့ၣ် အခိၣ်န့ၣ် တိၤလိာ်ကက့ၤဝဲလၢကတၢၢ်တံၢ်မးနီၤ ကဲက့ၤဝဲတတုၤဒံးဘၣ်နီၤ. ကတၢၢ်တံၢ်နာ်က့န့ၣ် ခဲအံၤန့ၣ် ဘၣ်လၢတၢ်လဲၤကးတံၢ်ကဝီၤတံၢ်ဘူးအီၤနီၤ. ကန့ၣ်အဃိန့ၣ် ဒုးသုးမီၤစိရိၤန့ၣ် အဝဲဒၣ်အိၣ်ဝဲလၢ ကမၤမိၢ်အဗျူဟာသုးကလၢၤန့ၣ် ဆှၢထီၣ်ဝဲဒၣ် မြေပြင်စစ်ကူနီၤ. အဝဲဒၣ်သုးတၢ်မၤစၢၤလၢဟီၣ်ခိၣ်မဲာ်ဖံးခိၣ်တပၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ကတၢၢ်တံၢ်ဃီန့ၣ် အိၣ်ဝဲဒၣ်ဖဲဖၣ်ပူၣ်ဒီးကမၤမိၢ်အဘၢၣ်စၢၤနီၤ. တၢ်မၤလၢ ဖၣ်ပူၣ်ဘၣ်န့ၣ် ကဘူးဒိၣ်တကဲးနီၤ. ဘူးတဒိၣ်ဘၣ်နီၤ တၢ်ခဲလၢာ်န့ၣ် အိၣ်ဝဲဒၣ် 58 တၢၢ်နီၤ. 58 တၢၢ်န့ၣ် တၢ်မ့မ့ၢ်ကတၢၢ်တံၢ်လဲၤလၢအဝဲဒၣ်ကမၤမိၢ်အိၣ်တၢၢ် 30 နီၤ. ကတၢၢ်တံၢ်ဖဲသုးဖၣ်ပူၣ်ဘၣ်န့ၣ် အိၣ်ဝဲဒၣ် 28 တၢၢ်မးနီၤ. 28 ဒီး 30 န့ၣ် ဒ်သိးဒီးအဖးဖီဖဲကတၢၢ်တံၢ်လီၤမးနီၤ. ဒီးကတၢၢ်တံၢ်န့ၣ် ကဲဝဲဒၣ်ဒ်သိးလၢ ဝ့ၢ်ဖိတဖျၢၣ်ယမးနီၤ. အလီၢ်ကဝီၤဖဲန့ၣ် ပှၤအိၣ်ဘူးဒီးဖဲန့ၣ် ဒ်သိးလၢမုၢ်နုာ်ကပၤန့ၣ် ကအိၣ်ဝဲဒၣ်လၢ ဘီကၠိၣ်လဲၣ်နီၤ ထံသဲလ့လၢထံလီၤသံထၣ်လ့နပၤန့ၣ် ဒီးနိၣ်ဖီထံနီၤ. တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ကဟဲပှ့ၤဝဲဒၣ်လၢကတၢၢ်တံၢ်မးနီၤ. ဒီးလၢကတၢၢ်တံၢ်မုၢ်ထီၣ်တကပၤန့ၣ် လၢပှဲၤလၢကျိ ပှဲၤလၢကျိလၢဘုသခိၣ်ကစၢၢ်လီၤမးနီၤ. ဝဲလၢနပၤန့ၣ် အိၣ်န့ၣ်လဲၣ်နီၤ အိၣ်မဲာ်ပြံမဲာ်ကနီၣ်ဝဲဒၣ် တၢ်လီၢ်ကဝီၤဖဲန့ၣ်သ့ၣ်တဖၣ်မးနီၤ. လၢထီၣ်ခီတပၤန့ၣ် အိၣ်လၢဖးလိအမတၤသ့ၣ်တဖၣ်န့ၣ် ကဟဲပှ့ၤဝဲဒၣ်ဖဲကတၢၢ်တံၢ်မးနီၤ. ဒီးလၢ လၢလၢ်ခီတပၤန့ၣ် အဝဲကမၤမိၢ်လီၤမးနီၤ. ကန့ၣ်ဒီးတၢ်တလီၢ်တတီၤဒ်သိးလၢတလီၤဝဲအဂီၢ်န့ၣ် ဒုးသုးမီၤစိရိၤန့ၣ် ခဲအံၤန့ၣ် ဆှၢထီၣ်ဝဲဒၣ်အသုးတၢ်မၤစၢၤလၢ ကမၤမိၢ်တပၤနီၤ. ဟဲထီၣ်ဝဲဒၣ်အသုးကျိၤန့ၣ် ဟဲထီၣ်ဝဲ အိၣ်ဝဲဒၣ်န့ၣ် တၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. နဆိကမိၣ်သးဟဲနာ်က့န့ၣ် ပှၤတပျံၤလၢၤဘၣ်နီၤ စခါနဂၤသ့ၣ်တဖၣ် နာ်က့ကတၢၢ်တံၢ်အီၤန့ၣ် တဲဝဲဒၣ်စခါအီၤကဒိၣ်ယၤနီၤ အိၣ်ဒီး ဗျူဟာလီၢ်ခါမး တကးဒံးဘၣ်အိၣ်တွဲဃုာ်ဝဲဒၣ်ဒီး BGF နီၤ. BGF အသုးနီၣ်ဂံၢ် 1013 အသုးရ့ၣ်ဝဲၤလီၢ်ခိၣ်သ့ၣ်န့ၣ် ပာ်ဖဲကတၢၢ်တံၢ်န့ၣ်လီၤနီၤ. ယနီၣ်ဂံၢ်နီၣ်ဒွးမ့ၢ်ပာ်ဖှိၣ်ဒီး BGF ဒံးအိၣ်တစှၤက့ဘၣ်နီၤ. ယနီၣ်န့ၣ် နကထီၣ်ရှဲလဲမၤပျီဒံးဝဲဒီးကကီတကဲး မ့ၢ်လၢကတၢၢ်အဝဲဒၣ်လၢ ကစၢၢ်သၢဖျၢၣ်အထံဆၢမ့ၢ်အိၣ်ဂၤ 20 30 ယဲန့ၣ် ပှၤထီၣ်ရှဲလဲမၤပျီညီမးနီၤ. တဘျီဒီးယကစးတဲဘၣ်ဃးဒီးလၢ သုးက့ 3 နီၤ. သုးက့ 3 တၢ်ကစီၣ်ပာ်ထီၣ်ဖဲတဘိနီၤ, ဖဲအဝဲဒၣ်ညောင်လင်းပင်န့ၣ် မၤဒၣ်ကျဲအကျိၤမးနီၤ, အဘၢၣ်စၢၤန့ၣ်အိၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤအတၢ်သဘံၣ်တၢ်ဘၢက့စခါနီၤ ကၤဂ့နီၤ, တၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရူၢ်လဲၤနုာ်လီၤခးဝဲဒီးသံဝဲဒၣ်ယဲၢ်ဂၤနီၤ, ဒီးပှၤသ့န့ၢ်တၢ်စုကဝဲၤကျိန့ၣ် ယဲၢ်ခိၣ်တၢ်ကစီၣ်ပာ်ဖျါဝဲနီၤ, ပကိကီၢ်ဒိၣ်လၢ ညောင်လင်းပင်ကီၢ်ဆၣ်နီၤ ချၢၣ်လွံၢ်ထူၣ်ကီၢ်ဆၣ်လၢချၢၣ်လွံၢ်ထူၣ်ဒီး မၤဒၣ်နီၤ, မၤဒၣ်ကါကျဲမုၢ်ဖီခိၣ်န့ၣ်ဒီး ဒုၣ်ဒါသုးမီၤစိရိၤမ့ၢ်လၢမလူတဲ ဒုၣ်ဒါသုးမီၤစိရိၤတၢ်မံသမူတြဲၤတၢ်လီၢ်တတီၤန့ၣ် တၢ်လဲၤနုာ်လီၤခးန့ၣ်နီၤ, သ့ၣ်ညါဝဲလၢဒုၣ်ဒါသုးမီၤစိရိၤသံဝဲယဲၢ်ဂၤနီၤ, ဒီးပှၤသ့ၣ်နီၣ်ထီၣ်စုကဝဲၤကျိယဲၢ်ခိၣ် အိၣ်ဝဲဒၣ်န့ၣ်မ့ၢ်လၢ လီၢ်ကဝီၤလၢကလံၤထံး သုးလီၢ်ကဝီၤ နီၣ်ဂံၢ်ခံဒီး အကဝီၤဒ့နီၤ, အဒ့ ပှၤကတိၤတၢ်ပၢတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ခီဖျိ ညောင်လေးပင် ဒီးဝဲဒၣ် မန်းတောင် န့ၣ်, ညောင်လေးပင် ဘၣ်ဒီးဘၢၣ်စၢၤန့ၣ်တယံာ်ဘၣ်, တၢ်လၢညောင်လေးပင်န့ၣ် မန်းတောင် န့ၣ် အဘၢၣ်စၢၤအိၣ်တစဲးဖိလီၤနီၤ. နအိၣ်လၢညောင်လေးပင်န့ၣ် ငဲဟီသု မန်းတောင်, မန်းတောင် လဲၤစုမုၢ်ထီၣ်ပာ်ဒီးဒၣ် ရွှေကျင် မးနီၤ. ရွှေကျင် န့ၣ် အဝဲဒၣ်လၢညါ လၢညါအပူၤတ့ၢ်လၢအနံၣ် 20 30 ပလဲၤဘၣ်န့ၣ် တိၤရိဒံးဘၣ်န့ၣ် ပလဲၤလၢစဲးလီၤ. တၢ်မ့ၢ်ခဲလၢာ်မၤသ့ၣ်ညါလၢတိၤနိလံမးနီၤ. ပကတ့ထီၣ်ဝဲဒၣ်တိၤဖဲန့ၣ် မန်းတောင် န့ၣ် ခီဝဲဒၣ် ရွှေကျင်, ဒီးဝဲလၢရွှေကျင်ဝ့ၢ်န့ၣ်, ရွှေကျင် နကိးနီၣ်ဂံၢ်ဝ့ၢ်န့ၣ် အဝဲဖဲကစၢၢ်ခီၣ်ထံးတပြဲးဖိလဲၣ်နီၤ. မ့ၢ်အတဲန့ၣ် ကဒ်သိးလၢတဲကဝဲကတၢၢ်တံၤဝ့ၢ်ကန့ၣ်, အိၣ်ဝဲဖဲကစၢၢ်ခီၣ်ထံးတပြဲးဖိလီၤ. နမ့ၢ်တၢ်လီၢ်လဲၢ်ယမးနီၤ, တကဖးဒိၣ်ဝဲဒၣ်အခီၣ်ထံးန့ၣ်, ကတၢ်လီၢ်တတီၤန့ၣ် ဖဲတၢ်ဘၢၣ်စၢၤမးနီၤ လၢဝဲဒၣ် ချၢၣ်လွံၢ်ထူၣ်ဒီး မန်းတောင် အဘၢၣ်စၢၤ တၢ်သမံသမိး ကါက့နီၤ, တၢ်ကါက့န့ၣ် အဝဲဒၣ်ဟံးဝဲတၢ်ဘံၣ်တၢ်ဘၢ ဂ့ၤစခါမးနီၤ. တၢ်နုာ်လီၤခါန့ၣ် သံဝဲဒၣ်ယဲၢ်ဂၤ ပထါသ့န့ၢ်ဝဲဒၣ်စုကဝဲၤကျိယဲၢ်ကျိာ်နီၤ. ဒီးဖဲမဟါတနံၤလီၤနီၤ လါဒံၣ်စ့ဘၢၣ် 14 သီ ဂီၤခီ 3 နၣ်ရံၣ် အဆၢကတီၢ်န့ၣ် တၢ်လဲၤနုာ်လီၤခးဝဲဒၣ် မလူဒဲကါက့ ဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်ခးလိာ်သးကတံာ်တာ်ဝဲ 1 နၣ်ရံၣ်ညါနီၤ. ကန့ၣ်ဖဲဂီၤခီ 4 နၣ်ရံၣ်အဆၢကတီၢ်န့ၣ် တၢ်ရှဲလဲၣ်မၤပျီန့ၢ်ဝဲဒၣ်ခဲလၢာ်န့ၣ်လီၤနီၤ. တၢ်ရှဲလဲၣ်မၤပျီဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ဝံၤဘျီန့ၣ် ပတၢ်သ့န့ၢ်တၢ်စုကဝဲၤန့ၣ် ကျိသ့ၣ်တဖၣ်န့ၣ်မ့ၢ်လၢ MA1 န့ၣ် သၢခိၣ်နီၤ, ဒီး G3 န့ၣ်သၢခိၣ်, sorry, G3 ခံခိၣ်နီၤ, ခဲန့ၣ်ကျိန့ၣ်ယဲၢ်ခိၣ်မးနီၤ, ဒီးတိုက်မိုင်းနီၤ မ့ၣ်ပိၢ်လၢပှၤတဲဝဲလၢခီၣ်န့ၣ် တနီၤနီၤ, နင်းမိုင်း မ့ၣ်ပိၢ်လၢပှၤယီၢ်လၢခီၣ်နီၤ, ဒီးတၢ်စုကဝဲၤကျိဒုးပှၤသၣ် ဒီးသုးတၢ်ပီးတၢ်လီအါဂီၢ်န့ၣ် ပသ့န့ၢ်ဝဲဒၣ်န့ၣ်လီၤနီၤ. ပှၤလဲၤနုာ်လီၤမၤဒုးတၢ်ဖဲန့ၣ် မ့ၢ်ကမျၢၢ်ဒၢသီသုးမုၢ်ဒိၣ် PDF ဒီး သုးလီၢ်ကဝီၤခံနီၤ, အကဝီၤ အလီၢ်ကဝီၤ အဒ့နီၤ, ဒီးသုးနီၣ်ဂံၢ် 3705 သုးရ့ၣ်နီၤ, ဒီးပဝဲဒၣ်သုးက့သၢလီၢ်ကဝီၤဖဲန့ၣ် KNA သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိး လဲၤနုာ်လီၤခးဝဲဒၣ်န့ၣ်လီၤနီၤ. မ့ၢ်လၢသုးက့သၢလီၢ်ကဝီၤတၢ်ဒုးကစီၣ်တဘိနီၤ, တၢ်ဒုးကစီၣ်န့ၣ် ဃုကွၢ်လၢတထံၣ်ဘၣ်ဘၣ် ထံၣ်ဘၣ်ဖဲတဘိနီၤ, ဒီး ဘၣ်ဃးလၢတၢ်ကစီၣ်တခါန့ၣ် ပှၤတဲဝဲအါမးန့ၣ် တဲပိာ်ထွဲဝဲတကဲးနီၤ, တၢ်ကစီၣ်လၢဘၣ်ဃးလၢအိၣ်ဖၣ်နီၤ, တဲတၢ်ဖိသၣ်ခံဂၤန့ၣ် အလဲၤမၤပိၢ်ဖးမ့ၣ်ပိၢ်နီၤ, ပိၢ်ဖးမ့ၣ်ပိၢ်န့ၣ် တဂၤလီၤနီၤ, အမံၤလၢစီၤဒံဒံနီၤ, စီၤဒံန့ၣ်အိၣ် 16 နံၣ်န့ၣ် မ့ၢ်ဝဲဒၣ်ပှၤလၢကီၢ်ပယီၤ အဝဲဒၣ်ကညီကီၢ်ပၤမနီၤ, တၢ်မၤန့ၣ် တၢ်စီၤဒံဒံန့ၣ် ပှၤတဲအါလိာ်သးမးခဲန့ၣ် တနီၤတဲဝဲလၢ ကီၢ်သူလ့ၤသုးမုၢ်ဒိၣ် KTLA အပှၤ မ့ၢ်တနီၤန့ၣ် တဲဝဲလၢ KNU အပှၤ, နာ်က့ ဒ်သိးသရၣ်ဒိးန့ၢ်နၢ်တဲရှဲဘျီန့ၣ် တၢ်တခါန့ၣ် တလိၣ်တဲအါသးဘၣ်နီၤ, ပှၤဖိသၣ်န့ၣ် ဘၣ်သ့ၣ်ညါဖဲပှၤဖိသၣ်န့ၣ် ပှၤ 16 နံၣ်နီၤ, ဒီးခီဖျိလၢတၢ်အ့ၣ်လိာ်ဆိးက့လိာ်သးသဘံၣ်သဘုၣ်လိာ်သးဂီၤန့ၣ် အဝဲဟံးန့ၢ်မ့ၣ်ပိၢ်လဲၤတၢ်လၢပှဲၤအပူၤမနီၤ, တၢ်မၤ တမ့ၢ်လၢပှၤယိၤကီၢ်ဖိ မ့ၢ်ပှၤယိၤကီၢ်ဖိမၤဝဲန့ၣ်ဒီး တၢ်ကစီၣ်န့ၣ် တထီၣ်ဒိၣ်ဒိၣ်မုၢ်မနီၤ, ကဲထီၣ်ဝဲလၢပှၤလၢကီၢ်ပယီၤတပၤဒီး လဲၤနုာ် လဲၤမၤသမံသဘုၣ်ဒီးလၢဝဲဒၣ်ကီၢ်ကၠီၣ်တဲၣ်တပၤအဃိန့ၣ် တၢ်ကစီၣ်န့ၣ် ကဲထီၣ်ဝဲမံၤဒိၣ်ထီၣ်မနီၤ, အမံၤ ပတဲလၢမံၤဒိၣ်ထီၣ်မနီၤ, တၢ်မၤသးယါန့ၣ်သိးပတဲလၢပတဲယွၤလၢညါန့ၣ် ခီဖျိပူၤန့ၣ်အိၣ်တဘျီက့ၤ, မၤလၢမုၢ်နၤခီယါန့ၣ်ကလၢနီၤ ပမၤပှဲၤန့ၣ် တၢ်လၢမ့ၣ်ပိၢ်န့ၣ် ပှၤသံ ပှၤသံမ့ၢ်ပှၤအံၤနီၣ်ဘၣ် ပှၤသံတသံယဲနီၤ ဘၣ်ဒိန့ၣ် ဂၤ 40 လံန့ၣ်က့ၤလီၤနီၤ, တၢ်မ့ၣ်ပိၢ်န့ၣ် တဲဝဲ နဲသၣ်မနီၤ, နဲသၣ်န့ၣ်မ့ၣ်ပိၢ်ဖးဒိၣ်, ဒ်သိးတၢ်တဖျၢၣ်နာ်က့န့ၣ် မ့ၢ်နဲသၣ်အံၤဒီး မ့ၣ်ပိၢ်အမျိုးသားဘၣ်တသ့ၣ်ညါ တဲဝဲမ့ၣ်ပိၢ်န့ၣ် ပှၤတဲဝဲ ပှၤတဲပျးပှၤက့ညါဘၣ်သိးန့ၣ် တဲဝဲလၢမ့ၣ်ပိၢ်လၢအတ့လၢစုလီၤနီၤ, ဒီးတ့လၢစုဒီး အသဟီၣ်ဖးဆူညါယါနီၤ, တဲဘၣ်ဒိအိၣ်ပှၤဂၤ 30 နီၤ သံဝဲဃီန့ၣ်, တၢ်ကစီၣ်နီၤတဲသးကနီၤန့ၣ် တဲလွံၢ်ဂၤမနီၤ, ယကွၢ်တၢ်ကစီၣ်လၢအလၢ်စူၤဖျိလီၤလၢမဟါန့ၣ် တဲန့ၣ် သံဝဲဒၣ်လွံၢ်ဂၤမး ပာ်ဖျါလီၤ အသံဂၤမဲာ်ခံဂၤနီၤ လဲၤဘၣ်ဒိနၤနၤလဲၤထီၣ်တၢ်ဆါဟံၣ်ဘျီန့ၣ် သံဝဲလၢအိၣ်ဖျါတၢ်ဆါဟံၣ်န့ၣ်ဒီး ခံဂၤနီၤ ခီလၢလွံၢ်ဂၤဒီး ဘၣ်ဒိဃီန့ၣ် ပာ်ဖျါဝဲပီၣ်နီၣ်ဖဲအဂၤ 30 နီၤ, ယဆိကမိၣ်မ့ၣ်ပိၢ်န့ၣ်ဒီး မ့ၢ်သံဒီးဘၣ်ဒိဘၣ်ထံးထဲန့ၣ် မ့ၣ်ပိၢ်န့ၣ် original လီၤ တမ့ၢ်လၢပတ့လၢစုဘၣ်နီၤ, တ့လၢစုဒီး နာ်က့မ့ၣ်ပိၢ်န့ၣ်မ့ၢ်မ့ၢ်နီၤ တရူးမ့ၣ်ပိၢ်လၢအိၣ်ဒီးပှၤထုးလၢပျံၤန့ၣ်အိၣ်တကး, မ့မ့ၢ်လၢ နတဲနဲသၣ် မ့တမ့ၢ်လၢ ဒ်သိးလၢမ့ၢ်ကိးသၣ်သ့ၣ်တဖၣ်န့ၣ်ဒီး original မးနီၤ အိၣ်ဒီးအပ့မးနီၤ, နထုးထီၣ်အပ့လီၤန့ၣ် ပျၢ်ဝံၤဒီး ပိၢ်ထီၣ်မး, မ့မ့ၢ်လၢ နဲသၣ်မ့ၣ်ပိၢ်ဒီး အဆူၣ်နဲသိ 81 ချံတဖျၢၣ်ညါမးဒီး ပတဲပှၤနီၤ, နာ်က့ဝဲန့ၣ် ပတသ့ၣ်ညါဘၣ်နီၤ ပတဒုးဘၣ်တၢ်နီၤ ပတလဲၤတဲဘၣ်မ့ၣ်ပိၢ်နီတဘျီဘၣ်, အမ့ၢ်ဆူၣ်နဲသိ 81 ချံတဖျၢၣ်ဒီး သံဒီးဘၣ်ဒိဂၤ 40 အိၣ်ကဃဲနီၤ, ကန့ၣ်အသိးန့ၣ် တၢ်ကဲထီၣ်သးန့ၣ်ခီန့ၣ်ဒီး မ့မ့ၢ်လၢ ပဝဲဒၣ် KNU တပၤန့ၣ်ဒီး အထုးထီၣ် statement လံမးနီၤ, တၢ်လၢတၢ်မၤကန့ၣ်န့ၣ် ကဲဝဲဒၣ်လၢ အကြမ်းဖက်မှုနီၤ ပဝဲဒၣ် KNU နာ်က့န့ၣ် အ policy တအိၣ်တူၢ်လိာ်တသ့ဘၣ်မးနီၤ. တၢ်ဖံးတၢ်မၤသ့ၣ်တဖၣ်န့ၣ် ပမ့ၢ် policy ဘၣ်မၤသကိးဒီး ကီၢ်ကၠီၣ်တဲၣ်အပဒိၣ်ပှၢ်န့ၣ် ကမၤဝဲမးနီၤ ကလူၤဃုဝဲဒၣ် နာ်က့ဟဲဒီးဖီၣ်န့ၢ်လံဘျီန့ၣ် တၢ်ဂ့ၢ်တၢ်ကျိၤလၢအဂၤတဲအါထီၣ်တသ့လၢၤဘၣ်နီၤ. နဖီၣ်န့ၢ်ဝံၤလၢ အိၣ်လၢတၢ်ကစၢ်ခံဂၤန့ၣ် နဃ့ နသမံသမိးဒီးတၢ်ဂ့ၢ်တၢ်ကျိၤဒ်လဲၣ် နသ့ၣ်ညါလၢာ်မးနီၤ. တၢ်မၤတၢ်ဂ့ၢ်တၢ်ကျိၤတၢ်ကဲထီၣ်သးဒ်လဲၣ် တခါလၢန့ၣ် ပှၤတပာ်ဖျါခဲလၢာ်ဘၣ်နီၤ. အိၣ်လီၤလၢတၢ်သိၣ်တၢ်သီဖီခိၣ် ပပာ်ဖျါတၢ်ဖိသၣ်လၢအဝဲတဂၤ သီတံၢ်ဒံးဂၤဒီး နံၣ်အိၣ် 16 န့ၣ်မး မ့ၢ်တၢ်သိၣ်တၢ်သီ 16 န့ၣ် အနံၣ်တပှဲၤဘၣ်ဒီး အကတူၢ်ဘၣ်တၢ်ကမၣ်လၢ ဖိသၣ်တၢ်ကမၣ်လီၤမးနီၤ. ဒီးတၢ်ကဘီအီၣ်တကဲးမးနီၤ. မ့ၢ်အဝဲတဂၤန့ၣ် ပှဲၤတကဲးဘၣ် 17 နံၣ်နီၤ. အဝဲအဃိန့ၣ် မ့ၢ်ဝဲဒၣ်လၢအတကွံာ်ဘၣ်နီၤ လီၤတဲာ်ပိၢ်လီၤဃုခံဂၤန့ၣ် တၢ်ကမၣ်မုၢ်ဘၣ်ဆၣ်န့ၣ် တၢ်ကမၣ်န့ၣ်ကဘီမးနီၤ. ကဘီအဃိန့ၣ် အဝဲတဂၤမ့ၢ်အိၣ်ဘၣ်လၢထီၣ်မးနီၤ 2 နံၣ်န့ၣ် အဝဲအိၣ်တနံၤလဲၣ်, တနံၤအိၣ်တ့ၢ်ဒံးနီၤ. တၢ်ခဲလၢာ်န့ၣ် အၢၣ်လီၤလၢန့ၣ် အၢၣ်လီၤတၢ်ကမၣ်မးနီၤ. တၢ်ကမၣ်န့ၣ်မ့ၢ်အၢၣ်လီၤန့ၣ် နတၢ်ဖှံလီၤရီၤလီၤနီၤ. ကန့ၣ်အသိးန့ၣ် တၢ်ဃ့တၢ်ကျိၤတခါန့ၣ် တဘၣ်တဲလၢတဂၤတဂၤ တဘၣ်တဲဘှံးဖီလၢသးလၢတဒိၣ်မုၢ်မးနီၤ. ကဲထီၣ်သးန့ၣ် အိၣ်ခဲခဲလီၤမး တမ့ၢ်ထဲအိၣ်ဝဲတၢ်အဝဲအံၤဘၣ်. ခီဖျိလၢတၢ်သးသမံနီၢ်သးဘၣ်နီၤ ပှၤဖိသၣ်သးစၢ်ဖိသ့ၣ်တဖၣ်န့ၣ် ကသူဝဲဒၣ်တၢ်မူၤတၢ်ဘှီး ကသံၣ်တၢ်မူၤတၢ်ဘှီး ကသးပ့ၤနီၣ်အသးနီၤ. သးပှ့ၤထီၣ်တၢ်ဒီးမၤနၢ်ကၠိတၢ်လီၤမးနီၤ. တမ့ၢ်လၢ ကီၢ်တဘ့ၣ်တဘ့ၣ် ပှၤတဖုဒီးတဖု တၢ်ကရၢတဖုတဖု သးမုၢ်သးမၤတၢ်န့ၣ် တမ့ၢ်ဘၣ်နီၤ. ယကွၢ်လၢလါမုၢ်န့ၣ် တၢ်ကစီၣ်န့ၣ် အဝဲဒၣ် မံၤဒိၣ်မးနီၤ. နတဲယၤတဲ နကိးဝဲဒၣ်ကဒဲဒဲတဘၣ်သးဘၣ် တဲဆါလိာ်သးယါခီယါခီန့ၣ် အိၣ်ဘၣ်လံဖိန့ၣ် တကဲထီၣ်သးဒ်န့ၣ်ဒီး တကဲထီၣ်သးဖးဒိၣ်ဖးထီ ကနၤတဲယၤတဲမးနီၤ. ယထံၣ်တၢ်ဟီတၢ်ကစီၣ်န့ၣ် ပှၤတဲလီၤဖဲလဲၣ် ယကနၣ်ထၢမးနီၤ. တၢ်ဝဲလၢယိၤတဲအီၤန့ၣ် ယတကွၢ်ဘၣ်. ယကွၢ်တၢ်ကစီၣ်တချုးဘၣ် မ့ၢ်ကွၢ်ယိၤတဲအီၤန့ၣ် ကတဲလၢၤဝဲဒၣ် တမျိုးဒီးညါမးနီၤ. ဒီးတၢ်ကစီၣ်ခဲလၢာ်တနံၤညါအံၤအိၣ်ဝဲလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.